နီၢ်သးဂံၢ်ဘါ လၢတၢ်ဟးဘၣ်တဟါအဂီၢ်, တၢ်ဂ့ၢ်, ဒီးနနၢၤလၢတၢ်ကူၣ်သ့အကလုၢ်, ကဒိၣ်ဒိ အဆၢဒိၣ် 5 အဆၢဖိ 1 တုၤလၢ 2, ယဖိခွါဧၢ, ကနၣ်ယတၢ်ကူၣ်သ့အကလုၢ်တက့ၢ်, ဒီးနနၢၤလၢယတၢ်ကူၣ်သးစၢ်အကလုၢ်တက့ၢ်, ဒ်သိးနကကွဲးတၢ်ပလီၢ်နသး, ဒီးနပျုၤကပၢၤတၢ်သ့ၣ်ညါအဂ့ၢ်လီၤ. စီၤဘၢၣ်ၡလိၤမိၤအိၣ်ဒီးတၢ်သိၣ်လိသီလိအဖိအလံၤတဖၣ်လၢ ကဒိးန့ၢ်တၢ်ကူၣ်သ့, တၢ်သ့ၣ်ညါ, ဒီးတၢ်သူၣ်ဆးသးဆးတဖၣ်န့ၣ်လီၤ. တၢ်ဒိးန့ၢ်တၢ်ကူၣ်သ့သးဆးအံၤ မ့ၢ်တၢ်အကါဒိၣ်လၢပတၢ်အိၣ်မူအပူၤန့ၣ်လီၤ. လီၤဆီဒၣ်တၢ်လၢပဝဲပှၤကညီတကလုာ်အံၤအဂီၢ်, တၢ်ကူၣ်ဘၣ်ကူၣ်သ့မ့ၢ်တၢ်အကါဒိၣ်လၢပဂီၢ်န့ၣ်လီၤ. ပပှၤကလုာ်ဖိလံၤသးစၢ်တဖၣ်တနီၤ မ့ၢ်လၢတဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤအဃိ, အတၢ်အိၣ်မူအပတီၢ်တထီၣ်ထီဝဲဒၣ်န့ၣ်ဘၣ်. ဘၣ်ဖံးအီၣ်မၤအီၣ် ပကူၣ်အဂီၢ်, ဒီးဘၣ်တၢ်ဆီၣ်သနံးအီၤဒိၣ်အါဝဲန့ၣ်လီၤ. ပအိၣ်ဒီးထံကီၢ်လၢအဆီၣ်ဘံၣ်ဆီၣ်ဘၢ, ပထံဖိကီၢ်ဖိလၢအသုတမၤလိန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဃိ, ထံဖိကီၢ်ဖိတဖၣ် တဒိၣ်ထီၣ်ထီထီၣ်လၢစဲအ့ၣ် တၢ်ကူၣ်ဘၣ်ကူၣ်သ့တဖၣ်မ့ၢ်ဂ့ၤ, တၢ်ကူၣ်အီၣ်ကၢၤအီၣ်အတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤန့ၣ်လီၤ. ပဝဲပှၤကညီတကလုာ် အတၢ်ကဒိၣ်ဒိတမံၤစံးဘၣ်ပှၤလၢ ကညီမုၣ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိအံၤ, မ့ၢ်ပဝဲပှၤကလုာ်ကဘၣ်ဒိးန့ၢ် တၢ်ကူၣ်သ့လုၢ်ဒိၣ်ပှ့ၤဒိၣ်န့ၣ်လီၤ. တၢ်ကူၣ်သ့အခီၣ်ထံးခီၣ်ဘိတခီ မ့ၢ်ဒၣ်တၢ်သ့ၣ်ညါကစၢ်ယွၤအဃိ, ဖဲပပှၤကလုာ်အါဂၤမ့ၢ်သ့ၣ်ညါယွၤဒီး အတၢ်အိၣ်မူကဒိၣ်ထီၣ်ထီထီၣ်သပှၢ်တၢၢ်န့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, မၤစၢၤဘၣ်ပပှၤကလုာ်ကညီလၢအတသ့ၣ်ညါကစၢ်ယွၤတဖၣ်အံၤ, ကထံၣ်သ့ၣ်ညါဘၣ်ယွၤ, ဒီးဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢအတီၤထီတဖၣ်န့ၣ်တက့ၢ်. လၢခရံာ်မံၤပဃ့နၤလီၤ. အၤမ့ၣ်.